နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤတဘျီကဒီးနီၤ. ဒီပုၢ်ဝဲၢ်သ့ၣ်တနၤညါ ယအိၣ်ဒီး က့ခံခါတၢ်ပာ်ဖျါ ဒီးယကလဲၤဆိပာ်စၢၤလၢတိခိၣ်တခါ, တၢ်တခါအံၤန့ၣ် အိၣ်လၢ အိၣ်ဝဲဒၣ်ဒီးလံာ်ဒၢဖိတဖျၢၣ် အနီၢ်ကီၢ်န့ၣ် လံာ်ဒၢတဖျၢၣ်အံၤန့ၣ် ပှၤဆှၢန့ၢ်ယၤ တဘျုးသီညါလံ. ဘၣ်ဆၣ်နာ်က့ဒီးန့ၣ်ဒီး လၢလံာ်ဒၢတဖျၢၣ်အပူၤန့ၣ်ဒီး အိၣ်ဝဲဒၣ်က့ 170 လၢ Canada အက့, 170 လၢ Canada အ dollar, ဒီးက့တခါအံၤန့ၣ် ပှၤဟ့ၣ်လီၤယၤတဘျုးသီလံ. ဘၣ်ဆၣ်နာ်က့ ခီဖျိလၢယလဲၤဆီ ယလဲၤလဲန့ၣ်ခံဘျီ, တိခိၣ်တဘျီန့ၣ်ဒီး bank န့ၣ် ပှၤကညီအါ အိၣ်ခိးတကဲဘၣ်. ဝံၤဘျီန့ၣ်ဒီးယဟးထီၣ် ဆူမဲာ်ညါတဘျီန့ၣ်ကဒီးန့ၣ်ဒီး ယလဲၤလဲန့ၣ် bank ခံဖျၢၣ်, တိခိၣ်တဖျၢၣ်န့ၣ်ဒီး အဝဲတဲဝဲဒၣ်လၢပ bank ပတလဲက့ Canada အက့ဘၣ်, အဝဲနဲၣ်ကဒါက့ၤယၤလၢ Bangkok Bank တဖျၢၣ်ဒီး ဝံၤဘျီန့ၣ်ဒီး ယခီကပၤယလဲၤကဒီးလၢ Bangkok Bank တဖျၢၣ်, အဝဲတဲကဒီးယၤ တဲဝဲဒၣ်တနံၤညါအံၤ ပှၤလၢအလဲက့တဂၤတအိၣ်ကးတဲဝဲ, လၢယသးအံၤန့ၣ်လီၤတၢ်ဃီ, ဒီးယဟဲက့ၤလီၤ, ယဟဲက့ၤဒီး လဲၤတန့ၢ်တမၤဘၣ်, ဘၣ်ဟဲက့ၤန့ၣ်, ဝံၤဘျီန့ၣ်ဒီးလၢက့ဒၢပူၤန့ၣ်ဒီး အဝဲပှၤဖၢနုာ်န့ၢ်ဃာ်ယၤ အဝဲ dollar 50 န့ၣ် သၢဘ့ၣ်, ဒီး 20 န့ၣ်တဘ့ၣ်, အခီပညီကဲဝဲဒၣ်က့ 170, က့ 20 တဘ့ၣ်န့ၣ်ဒုးမၤသးတအဲၣ်သီဘၣ်. အဃိန့ၣ်ဒီး ယသးတအဲၣ်နၢၤဘၣ် ယဆိကမိၣ်သးမ့ၢ်လဲၤလဲဘၣ်ကန့ၢ်ဧါ, န့ၢ်ဧါတန့ၢ်ဧါဒုးတဲတဘၣ်ဘၣ်, ပှၤဆှၢဃီၤဒီး ယဆိကမိၣ်သးလၢကလဲၤလဲပၠးကွၢ်, ဒီးဖဲအပူၤကွံာ်အတဟါတနံၤ ယမၢဝဲဒၣ်ယပုၢ် လဲၤဆီတလဲန့ၢ်ယၤလၢအဝဲပှၤထုးက့လီၢ်လၢ Western Union လၢ Ayudhya Bank အဖီလာ်, တၢ်မၤသးသ့သ့ဘၣ်ဘၣ်န့ၣ် အဝဲလဲဝဲဒၣ်လၢကၠီ, ဟ့ၣ်လီၤယၤကိးဘၣ်ဒဲးလီၤ. အဃိသတးဒီးန့ၣ် က့ 170 န့ၣ် ယလဲၤလဲန့ၣ်ဒီး ပန့ၢ်ဘၣ်ဝဲဒၣ် receipt လၢ ပှၤလဲက့ အိၣ်ဝဲဒၣ် receipt တဘ့ၣ် ပၠးကဒါက့ၤ အဝဲဒၣ်ပှၤလၢအမၤစၢၤတၢ် ကထံၣ်ဘၣ်က့ၤဝဲဒၣ် က့ 170 အံၤန့ၣ် ပှၤလဲန့ၢ်ဝဲဒၣ်ယၤတဘးန့ၣ် ပှၤဟ့ၣ်ဝဲဒၣ်ယၤ 23 ဘး ဒီး 85 စတၢ်, အဝဲမ့ၢ်ဝဲဒၣ် Canada အက့မ့ၢ်နီၤ, 23 ဘးဒီး 85 စတၢ်, အဃိသတးဒီးက့ 170 န့ၣ်ဒီး န့ၢ်ဝဲဒၣ်လၢက့ယိာ်န့ၣ် 454 ဘး ဒီးအစတၢ် 50, အိၣ်ဝဲဒၣ်လၢတၢ်တခါပူၤအံၤ, အဝံသးစူၤ 454 ဘး ဒီးအစတၢ် 50, အစတၢ် 50 ခါန့ၣ် ပှၤတဟ့ၣ်ယၤဘၣ်နီၤ, န့ၢ်ဘၣ်ဝဲဒၣ်က့ 454 ဘးန့ၣ်လီၤ. က့ 454 ဘးအံၤန့ၣ်ဒီး ယတထုးထီၣ်သူဘၣ်ဒံးဘၣ်, အဝဲအံၤအလွံၢ်ဘးအိၣ်လၢနီၤ, အလွံၢ်ဘးအဖှံၣ် အိၣ်ဖဲအံၤနီၤ, အလွံၢ်ဘးအံၤ, အခါန့ၣ် 50, 54 ဘး, တၢ်တခါန့ၣ် လွံၢ်မၢတၢ, ခံ သၢ လွံၢ်, က့တခါအံၤန့ၣ်ဒီး အဝဲဒၣ် ပှၤလၢအမၤစၢၤတၢ်န့ၣ် ကွဲးလီၤဝဲဒၣ် PP Canada, မ့မ့ၢ်လၢတၢ်လီၢ်တၢ်ကျဲခီန့ၣ်ဒီး အိၣ်ဝဲဒၣ်လၢ Thunder Bay လၢကီၢ် Canada န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢယထံၣ်လၢအဝဲဒၣ်ဖံတဂၤအံၤ အလံာ်ဒၢန့ၣ်ဆှၢဃီၤဝဲဒၣ်န့ၢ်ပှၤကညီတဘျုးဂၤညါ, အဃိသတးန့ၣ်ဒီး လၢအါဂၤအကျါန့ၣ်ဒီး ပၣ်ဃုာ်ဒီးယၤစ့ၢ်ကီး ယဆိကမိၣ်သးလၢကဟ့ၣ်လီၤယၤလီၤ. အဃိန့ၣ် တနံၤညါအံၤ PP Canada လၢအအိၣ်ဝဲဒၣ်လၢ Thunder Bay တဂၤန့ၣ်ဒီး နမ့ၢ်ကွၢ်လီၤဘၣ်က့ၤ တၢ်ဂီၤမူတခါအံၤ နက့ဟဲတုၤလၢယအိၣ် ဒီးယလဲၤဆီတလဲ ကဲထီၣ်ဝဲဒၣ်လၢက့ယိာ် ယဒိးန့ၢ်ဘၣ်ဝဲဒၣ်ခဲလၢာ် 454 ဘးဂ့ၤဂ့ၤဘၣ်ဘၣ်လံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ပတထံၣ်လိာ်သး ပတသ့လိာ်သး ပတသ့ၣ်ခီၣ်သ့ၣ်ညါလိာ်သးဘၣ်ဆၣ်သနာ်က့ ခီဖျိလၢနတၢ်သူၣ်အိၣ်သးအိၣ်ဘၣ်ယၤ ဒီးယပှၤဟံၣ်ဖိဃီဖိအံၤန့ၣ်ဒီး ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢယဂီၢ်ဒိၣ်မး. ဘၣ်မတၤဒ်လဲၣ် ယဲဒၣ်န့ၣ်ဒီး ယအိၣ်ဒီးယဖိနီၢ်ဆံးခံဂၤ အအီနုၢ်ဒံးခံဂၤလၢာ်လီၤ. အဃိန့ၣ်ဒီး ယတၢ်လၢာ်ဘူၣ်လၢာ်စ့ၤဒုးအိၣ် တလါဘၣ်တလါန့ၣ် ဒီးအဝဲအံၤဒီးမ့ၢ်ဝဲဒၣ်တၢ်မၤစၢၤလၢယဂီၢ်ဖးဒိၣ်တခါညါ ယနာ်လၢကစၢ်ယွၤ လၢအဝဲဒၣ် မ့ၢ်တၢ်ထူးတၢ်တီၤကစၢ် မ့ၢ်တၢ်ဆိၣ်ဂ့ၤဆိၣ်ဝါကစၢ်တဂၤအံၤ ခီဖျိလၢနမ့ၢ်ပှၤလၢအသူၣ်ဂ့ၤသးဝါသူၣ်ဘၣ်သးသ့ နအိၣ်ဒီးတၢ်ဒိသူၣ်ဒိသး တၢ်သူၣ်ကညီၤသးကညီၤ တၢ်မၤစၢၤပှၤဂၤဒ်အံၤ ယွၤကဆိၣ်ဂ့ၤဆိၣ်ဝါက့ၤနၤ အစးသ့ၣ်တဖၣ်အစး နကဒိးဘၣ်န့ၢ်ဘၣ်က့ၤ အလၢာ်လၢအတၢ်လၢအလၢာ်သ့ၣ်တဖၣ်ဒီး ယွၤကမၤလၢမၤပှဲၤန့ၢ်က့ၤနၤအစးသ့ၣ်တဖၣ်အစး အါအါဂီၢ်ဂီၢ်ထူးထူးတီၤတီၤလၢလၢပှဲၤပှဲၤတက့ၢ်. တၢ်ဘျုးလီၤ. အဝဲန့ၣ်မ့ၢ်ဝဲဒၣ်ကျိၣ်စ့အဂ့ၢ်အကျိၤတိခိၣ်တခါ လဲၤကဒါက့ၤဆူမဲာ်ညါတခါ, ဆူမဲာ်ညါတခါန့ၣ် တနံၤညါအံၤခီန့ၣ်ဒီး ပှၤဆှၢဃီၤဝဲဒၣ်စ့အိၣ်တခါ ဆှၢဃီၤဝဲဒၣ်စ့ 140,000 821.79 စတၢၣ်, အ 79 စတၢၣ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 14821 ဘးန့ၣ်လီၤ. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အကဲဝဲဒၣ် Tea Tomorrow, တၢ်လၢ Tea Tomorrow န့ၣ် အဝဲတဲပၠးယၤအကျိၣ်အစ့တခါအံၤန့ၣ် အဂ့ၢ်အကျိၤကကါအံၤ, တဲဝဲဒၣ်ဖဲလါခိၣ်ခံစုဖဲအပူၤကွံာ်န့ၣ် အဝဲဒၣ် ဟးထၢဝဲဒၣ်တၢ်မၤဘူၣ် ဖဲလါခိၣ်ခံစုအဆၢကတီၢ်ခါန့ၣ် တၢ်လီၢ်တၢ်ကျဲခီန့ၣ်ဒီး ဖဲ Omaha, Nebraska ကီၢ်အမဲရကၤန့ၣ်လီၤ. န့ၢ်ဝဲဒၣ်စ့လွံၢ်ပီၢ်ဒီး 60, လွံၢ်ပီၢ် 60 န့ၣ်ဒီး အဝဲဆှၢဃီၤဝဲဒၣ်လၢယအိၣ်, ဒီးကျိၣ်စ့န့ၣ်ဒီး ဒ်သိးဒီး ယတဲဖျါထီၣ်မုၢ်ကီၢ်န့ၣ်လီၤ. န့ၢ်ဝဲဒၣ် 14821 ဘးန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ် လၢမၤစၢၤခီဖျိလၢ Tea Tomorrow အစုပူၤန့ၣ် သုးကျိၣ်သုးစ့သ့ၣ်တဖၣ်န့ၣ် ဟဲတုၤဝဲဒၣ်လၢယအိၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. Tea Tomorrow ဟံးန့ၢ်ဝဲဒၣ်ကျိၣ်စ့တခါအံၤ ဒ်သိးဒီးအတဲဃာ်သု လၢကဆှၢဃီၤဝဲဒၣ်တၢ်မၤစၢၤအသိးန့ၣ် Tea Tomorrow မၤဝဲဒၣ်အမူအဒါလၢလၢပှဲၤပှဲၤဂ့ၤဂ့ၤဘၣ်ဘၣ် ဆှၢဃီၤဝဲဒၣ်တုၤလၢယအိၣ်မိၢ်မိၢ်နီၢ်နီၢ်န့ၣ်လီၤ. စ့တခါအံၤန့ၣ် Tea Tomorrow မၢလီၤဃာ်ယၤကကါအံၤ အဝဲနဲၣ်လီၤဝဲဒၣ်တိခိၣ်တခါန့ၣ် တဲဝဲဒၣ်လၢမၤစၢၤဝဲဒၣ်တီနီၣ် campaign န့ၣ် ဃုမၢ, တၢ်တခါယဘၣ်လူၤဆဲးကျိးကဒါက့ၤ ပှၤဘၣ်မူဘၣ်ဒါ, တီနီၣ် campaign န့ၣ် ဃုမၢ, ဝံၤဘျီန့ၣ် ဆူမဲာ်ညါတခါန့ၣ် အဝဲမၤစၢၤဝဲဒၣ် Cobra အသုးကျိၤ ဘုဘ့ၣ်ဘုသးပှ့ၤ ဃုမၢစ့ၢ်ကီး, ခံခါလၢာ်န့ၣ်ဒီးကဲဝဲဒၣ် 120 မၢ, ဝံၤဘျီစ့အိၣ်တ့ၢ်က့ၤဝဲဒၣ် 2821 ဘးန့ၣ် အဝဲဒၣ်ဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Tea Tomorrow ကျိၣ်မၤဘူၣ်စ့မၤဘူၣ်လၢအဝဲလူၤထၢဝဲဒၣ်ဖဲလါခိၣ်ခံစုဖဲအပူၤကွံာ်န့ၣ် အတၢ်မၤစၢၤဆှၢဃီၤဝဲဒၣ်လၢအံၤတကပၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ကျိၣ်စ့ခံခါလၢ Tea Tomorrow မၢလီၤဃာ်ဝဲဒၣ် မ့မ့ၢ်လၢအဝဲ Cobra အဘုဘ့ၣ်ဘုသးပှ့ၤတခါန့ၣ် အနီၢ်ကီၢ်န့ၣ်ဒုး ယကတိၤသကိးဘၣ်တၢ်ဒီးဒ်အဝဲဒၣ်သုးခိၣ်စီၤကီၢ်စ့ၢ်ကီးဘၣ်ဃးဒီး တၢ်မၤစၢၤတခါအံၤအဂ့ၢ်အကျိၤအဃိသတးဒီးန့ၣ်ဒီး အသုဝဲသ့ၣ်တဖၣ်ဒုးလိၣ်ဘၣ်ဝဲဒၣ်သပှၢ်ကတၢၢ် တၢ်အီၣ်တၢ်အီလၢကမၤပှဲၤကဒါကဒီးဝဲ တၢ်လၢအလီၤဟိသ့ၣ်တဖၣ် အဃိသတးဒီးန့ၣ်ဒီး မ့ၢ်တဲထီၣ်ဘၣ်ဃးဒီးတၢ်ဖံးစၢၤမၤစၢၤဒ်အံၤ တနီၤနီၤကတဲဒီးဒီး ကျိၣ်စ့လၢအိးထီၣ်ဝဲဒၣ်လၢအပူၤကွံာ်လဲၤက့ၤဖဲလဲၣ်, နကနၣ်ကွၢ်ဃဲဃဲဒီပုၢ်ဒီဝဲၢ်သ့ၣ် စ့လၢအသုဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်န့ၣ် လီၤဂာ်ဘၣ်ယၤယဲၢ်ကကွဲၢ်ဘျဲၣ်ဘျဲၣ်အထဲန့ၣ်လီၤ. တၢ်လၢစ့ယဲၢ်ကကွဲၢ်ဘျဲၣ်ဘျဲၣ်အံၤန့ၣ် ယကတဲနၤ နပှ့ၤကျိချံပှၤသၣ်န့ၣ် အတယၢၤထီၣ်ဘၣ်ခီ, တနံၤတနံၤပှၤခးကျိန့ၣ် နတလိၣ်တဲဘၣ်, စ့ဘၣ်တယၢၤထီၣ်ဘၣ် အဃိသတးဒီးန့ၣ်ဒီး တၢ်အီၣ်တၢ်အီသ့ၣ်တဖၣ် နီၢ်ကီၢ်မ့ၢ်သ့န့ၣ် လိၣ်ဘၣ်အါထီၣ်နီၢ်ဆိဒံး တၢ်မ့ၢ်တၢ်အီၣ်ဒီးမၤတဘၣ်ဘၣ်. အဃိသတးဒီးန့ၣ် အသုဝဲသ့ၣ်တဖၣ် ပာ်ဖျါစ့ၢ်ကီးဝဲဒၣ်တၢ်အီၣ်တၢ်အီဒီးဘၣ်တီၤ လၢ Tea Tomorrow ဆှၢဃီၤဝဲဒၣ် တၢ်မၤစၢၤတခါအံၤန့ၣ်ဒီး ယတဲလိၤတဲဃီၤညီအီၤ ယတဲအီၤ မၤစၢၤညီ အဝဲဒၣ် Cobra သုးကျိၤ အဘုဘ့ၣ်ဘုသး အဂီၢ်နီတနီၤ အတကးန့ၣ်ဘၣ်နီၤ အဝဲဒၣ်န့ၣ်လၢလိၤ ယတဲဝဲဒၣ်ဘၣ်နီတမံၤဘၣ် မ့မ့ၢ်ကန့ၣ်ဒီးခွဲးဖးအီၤခံခါ တဲဝဲဒၣ်နီၤ ကဲထီၣ်ဝဲဒၣ်လၢ သုးခိၣ် Cobra သုးကျိၤအတၢ်အီၣ်ပှ့ၤတခါ ဒီးလၢ campaign တီနီတခါ အဃိသတးဒီးန့ၣ်ဒီး စံးဘျုးဘၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. ဝံသးစူၤကီးယုၢ်ဖိသးဂံၢ် အဝဲအံၤမ့ၢ်ဝဲဒၣ်တနၤညါကျိၣ်စ့တၢ်ပာ်ဖျါ ပာ်ဖျါဒုးသ့ၣ်ညါတ့ၢ်သကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.